တနံၤညါအံၤ ပကတဲကတၢၢ်အံၤ ဘၣ်ဃးဒီးတၢ်သိၣ်လိလၢပမၤလိတ့ၢ်လၢအပူၤကွံာ်နီၤ, လၢပကဒိးန့ၢ်တၢ်လၢကစၢ်ယွၤအအိၣ် ဒိးန့ၢ်တၢ်လၢအဂ့ၤကတၢၢ် လၢမူခိၣ်သ့ဒ်လဲၣ်. တနံၤညါအံၤ ပကတဲဘၣ်ဃးဒီး ကအိၣ်ဒီးဆၢကတီၢ်ဝဲလၢနဘၣ်ဖှံလီၤ ဒီးဆၢကတီၢ်ဟဲတုၤဝဲဒၣ်လၢနကဘၣ်ကူးဂ့ၤ, အိၣ်ဝဲဒၣ်တၢ်ဖှံ ဒီးတၢ်ကူး, အိၣ်ဒၣ်ဆၢကတီၢ်ဒၣ်ဝဲ, အမ့ၢ်ဝဲဒၣ်တၢ်သိၣ်တၢ်သီတခါလၢ ကစၢ်ယွၤတ့လီၤဝဲဒၣ်တၢ်သိၣ်တၢ်သီတခါအံၤ, ကစၢ်ယွၤပာ်ဂၢၢ်ပာ်ကျၢၤဝဲဒၣ်တၢ်သိၣ်တၢ်သီတခါအံၤနီၤ, လၢနီၢ်ခိဒ်လဲၣ်န့ၣ် လၢနီၢ်သးန့ၣ် အလဲၤဝဲဒၣ်တဃဲးတဃဲးလီၤ. ယကဖးနၢ်ဟူစၢၤလိာ်သးဖဲ 1 မိၤၡ့ခိၣ် 1 ဆၢဖိ 28 တုၤလၢ 29, 1 မိၤၡ့ခိၣ် 1 ဆၢဖိ 28 တုၤလၢ 29. ဖဲန့ၣ် ကစၢ်ယွၤတ့လီၤပှၤဟီၣ်ခိၣ်ဖိဝံၤလီၤဒုန့ၣ် ကစၢ်ယွၤမၤဝဲဒ်လဲၣ်. ဖဲဆၢဖိ 28 န့ၣ်, ဒီးယွၤဆိၣ်ဂ့ၤအီၤဒီးစံးဘၣ်အီၤ, မ်သုသၣ်ထီၣ်, ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်, ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံာ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးအဂဲၤလၢဟီၣ်ခိၣ်ချၢန့ၣ်တက့ၢ်. ဒီးယွၤစံးဝဲဒၣ်, ကွၢ်ကွၢ်, ယဟ့ၣ်တ့ၢ်သုလၢဘုဧိၤဟုဧိၤလၢအသၣ်ထီၣ်ဘုသၣ်, အိၣ်လၢဟီၣ်ခိၣ်ချၢဒီဘ့ၣ်ညါကိးမံၤဒဲး, ဒီးသ့ၣ်ဧိၤဝၣ်ဧိၤလၢအသၣ်ထီၣ်ဒၣ်အသၣ်တဖၣ်န့ၣ်ကိးကလုာ်ဒဲးလီၤ. တၢ်တဖၣ်န့ၣ်ကကဲထီၣ်သုတၢ်အီၣ်လီၤ. အဃိန့ၣ်ဖဲအံၤန့ၣ် ကစၢ်ယွၤမၢဝဲဒၣ် ပှၤဟီၣ်ခိၣ်ဖိပၢဝဲဒၣ်ဟီၣ်ခိၣ်ဖျၢၣ်အံၤ, ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢ ပၢဟီၣ်ခိၣ်ဖျၢၣ်အံၤတၢတထံၣ်နီၤ, ဒီးခံထံၣ်တထံၣ် ကစၢ်ယွၤဟ့ၣ်ဝဲဒၣ်ပှၤဟီၣ်ခိၣ်ဖိမတၤလဲၣ်, ဟ့ၣ်ဝဲဒၣ်ပှၤဟီၣ်ခိၣ်ဖိတၢ်ချံ. နမ့ၢ်ဖးန့ၣ် လၢကလီၤဝါကျိာ်တဲဝဲဒၣ်ယဲ ယဟ့ၣ်လီၤသုတၢ်ချံ, နမ့ၢ်ဘၣ်ကွၢ်တၢ်သၣ်လၢ ကစၢ်ယွၤတ့လီၤလၢဟီၣ်ခိၣ်ချၢန့ၣ် အိၣ်ဒီးချံခဲလၢာ်လီၤ. ကွၢ်မိၢ်အံၤသၣ်, ပှၤကဒဲးဝဲအချံ ပှၤပာ်ဝဲ, ပှၤပာ်ဝဲလၢ ပှၤပာ်ဃ့ဝဲ ပှၤပာ်ယဲလဲၣ် ယတနၢ်ပၢၢ်မူနီၢ်နီၢ်ဘၣ်နီၤ, ယတသူၣ်အီၣ်ဖျးအီၣ်ဘူးတၢ်ဘၣ်. နာ်က့အီၤဒုး တုၤလၢဆၢကတီၢ်ဘၣ်နံၣ်လၢဘၣ်ဒီးလၢဒုးန့ၣ် တၢ်ချံတခါန့ၣ်န့ၣ် ပှၤကမၤဒ်လဲၣ် ပှၤက့ၤဖှံလီၤဒီး လၢအမဲၢ်အါထီၣ်ဒီး တၢ်သၣ်ကိးကလုာ်ဒဲးအိၣ်ဒီးချံ နကွၢ်တခီသၣ်, ပှၤအီသၣ်ဝံၤအချံ ပှၤက့ၤဖှံလီၤဒၣ်က့ၤ ဆၢကတီၢ်ဘၣ်မဲၢ်ထီၣ်ဒီး အဃိန့ၣ် ကယဲၢ်တၢ်လၢကစၢ်ယွၤတ့လီၤန့ၣ် အိၣ်ဒီးအချံ, ကစၢ်ယွၤ အကဲဒၣ်ကစၢ်ယွၤတၢ်ဟ့ၣ်လၢနၤနၤယၤယၤအဂီၢ်လၢ မတၤလဲၣ် ပကအိၣ်မူလၢဟီၣ်ခိၣ်ချၢကန့ၢ်, လုၢ်အီၣ်ပသးသမူကန့ၢ်, ခီပညီတၢ်တဖၣ်န့ၣ် ကကဲထီၣ်သုတၢ်အီၣ်လီၤ. လံာ်စီဆှံပာ်ဖျါဝဲဒ်န့ၣ်. အဃိန့ၣ် ကစၢ်ယွၤတ့လီၤပှၤဟီၣ်ခိၣ်ဖိန့ၣ် ပဖးဖဲလံာ်စီဆှံတီအံၤန့ၣ် တၢ်ဟ့ၣ်လၢကစၢ်ယွၤ အိၣ်ဝဲဒၣ်ခံထံၣ်နီၤ, တၢ်ဟ့ၣ်ဟဲလၢကစၢ်ယွၤ, ကစၢ်ယွၤဟ့ၣ်လီၤပှၤဟီၣ်ခိၣ်ဖိတၢတမံၤန့ၣ် မ့ၢ်ဝဲဒၣ်လၢ ဟ့ၣ်ဝဲဒၣ်တၢ်စိတၢ်ကမီၤလၢ ပကပၢဝဲဒၣ်ဟီၣ်ခိၣ်တဖျၢၣ်အံၤ. ခံ ကစၢ်ယွၤတၢ်ဟ့ၣ်န့ၣ် မ့ၢ်ဝဲဒၣ်မတၤလဲၣ် လၢပှၤဟီၣ်ခိၣ်ဖိအဂီၢ်န့ၣ် မ့ၢ်ဝဲဒၣ်တၢ်ချံ, တၢ်သၣ်, နမ့ၢ်ဖးလၢ ပှၤကညီကျိာ်န့ၣ် တဲဝဲ အသၣ်, သ့ၣ်ဧိၤဝၣ်ဧိၤလၢအသၣ်ထီၣ်တၢ်အသၣ်တဖၣ်. အဃိန့ၣ် နမ့ၢ်ထံၣ်ဝဲဒၣ် တၢ်ချံနီၤ, တၢ်သၣ်အချံတကလုာ်ကလုာ်နီၤ, ဘုအချံဂ့ၤ, တခိးအချံဂ့ၤ, သၣ်မီၤကျ့အချံဂ့ၤ, မ့ၢ်ယၤ တၢ်ဒိးတၢ်လၣ်အချံမ့ၢ်ဂ့ၤ, တၢ်မုၢ်တၢ်ဘိတကလုာ်လုာ်အိၣ်နီၤ, အိၣ်ဒီးအချံအသၣ်န့ၣ် နဘၣ်သ့ၣ်နီၣ်ထီၣ်ကစၢ်ယွၤအဘျုးအဖှိၣ်. ကစၢ်ယွၤအဘျုးအဖှိၣ်န့ၣ် နဘၣ်ဆိကမိၣ်မ့ၢ်ယိာ်ယိာ်နီၤ, နဘၣ်ဆိကမိၣ်တုၤလီၤဖဲ ကစၢ်ယွၤကဟ့ၣ်ယၤကါ, ကဟ့ၣ်ယၤဒၢး, ဟ့ၣ်ယၤဟံၣ်ဃီ ကူကၤကျိၣ်စ့ဘၣ်နီၤ. အဝဲ နမ့ၢ်ဘၣ်ကွၢ်န့ၣ် တၢ်မုၢ်တၢ်ဘိအကစၢ်မဲထီၣ်, ပစီၤထံဟဲထီၣ်မၤစုကၠီၣ်ဝဲဒၣ်ဟီၣ်ခိၣ်ဒီးတၢ်မုၢ်တၢ်ဘိ မဲထီၣ်တၢ်သ့ၣ်တဖၣ်န့ၣ် လီၣ်ဖျါထီၣ်ဝဲဒၣ် ကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဟ့ၣ်ခဲလၢာ်ခဲဆ့လီၤ. အဃိန့ၣ်န့ၣ် တၢ်နဖှံလီၤမတၤလဲၣ်န့ၣ် အကမဲထီၣ်ဝဲဒၣ်ဒ်န့ၣ်, နမ့ၢ်ဖှံလီၤဝဲဒၣ် တခိးသၣ်အချံန့ၣ် အကဟဲမဲထီၣ်လၢတခိးသၣ်ဒီတထူလီၤ, မ့ၢ်ယၤနီၤ. နမ့ၢ်ဖှံလီၤမိၢ်အံၤချံန့ၣ် အကဟဲမဲထီၣ်လၢမိၢ်အံၤသၣ်လီၤ, တဟဲမဲထီၣ်လၢတဲတီသၣ်ဘၣ်. နမ့ၢ်ဖှံလီၤတဲတီသးအချံဒီး ကဟဲမဲထီၣ်လၢတဲတီသးလီၤ, အတဟဲမဲထီၣ်လၢတခီသးဘၣ်. ကစၢ်ယွၤတ့လီၤဝဲဒၣ်တၢ်ဝဲအံၤ, ဘၣ်မနုၤလဲၣ်, တချုးလၢတၢ်ဝဲအံၤန့ၣ်န့ၣ် တၢ်တအိၣ်နီတမံၤဒံးဘၣ်. တၢ်တအိၣ်နီတမံၤဒံးဘၣ်. တုၤလၢကစၢ်ယွၤတ့လီၤလံလီၤန့ၣ် ကစၢ်ယွၤတ့လီၤဃုာ်ဒီးတၢ်ဝဲအံၤ. ကစၢ်ယွၤတ့လီၤတၢ်လၢနတထံၣ်ဘၣ်စ့ၢ်ကီး, တမ့ၢ်ထဲကစၢ်ယွၤတ့လီၤတၢ်လၢနထံၣ်တခါဘၣ်, ဒ်သိးညီနုၢ်ပကဆိကမိၣ်လၢ ကစၢ်ယွၤတ့လီၤပှၤဟီၣ်ခိၣ်ဖိ, တ့လီၤဟီၣ်ခိၣ်ဖျၢၣ်အံၤ, တ့လီၤမုၢ်လါဆၣ်, တ့လီၤဆၣ်ဖိကီၢ်ဖိ, တ့လီၤတၢ်မုၢ်တၢ်ဘိ, အါတက့ၢ်ပဆိကမိၣ်တၢ်လၢပထံၣ်, မ့ၢ်ဧါ. နာ်က့ဟီဒီး ကစၢ်ယွၤတ့လီၤဃုာ်စ့ၢ်ကီးဒီးတၢ်သိၣ်တၢ်သီ, ကစၢ်ယွၤတ့လီၤစ့ၢ်ကီးတၢ်လၢပတထံၣ်ဘၣ်. ဒီးတၢ်သိၣ်တၢ်သီတခါအံၤန့ၣ် ကစၢ်ယွၤပာ်ဂၢၢ်ပာ်ကျၢၤဝဲလံ. အဃိန့ၣ် လၢကစၢ်ယွၤဟ့ၣ်လီၤဝဲဒၣ်ပှၤဟီၣ်ခိၣ်ဖိတၢ်ချံ, ဒီးလၢပှၤဟီၣ်ခိၣ်ဖိအစုလိၤန့ၣ်န့ၣ် ပှၤအိၣ်ဒီးတၢ်ချံကိးဂၤဒဲးလီၤ. အိၣ်လီၤလၢအကတၢၢ်ပံၤဃာ်ဝဲဧါ, မ့ၢ်အကဖှံလီၤဝဲဧါ. ဒီးယတဲတၢ်ချံခဲခဲအံၤန့ၣ် ဘၣ်ထွဲဃုာ်ဒီးစ့ၢ်ကီးလၢ ဘၣ်ထွဲဒိၣ်လၢနီၢ်သးတပၤ, တၢ်ချံန့ၣ်မ့ၢ်မတၤလဲၣ် ပကတဲဟဲကနီၤ. အဃိန့ၣ် နီၢ်ခိ လၢနီၢ်ခိတပၤန့ၣ်န့ၣ် နမ့ၢ်ဘၣ်ကွၢ်တၢ်သိၣ်တၢ်သီ လဲၤဝဲဒၣ်ယကန့ၣ် နဖှံလီၤမတၤလဲၣ် ဆၢကတီၢ်ဘၣ်န့ၣ် က့ၤကူးဘၣ်က့ၤအီၤ. အဃိန့ၣ်လၢနီၢ်သးတပၤန့ၣ်န့ၣ် အကလဲၤဝဲဒၣ်တဃဲးတဃဲးလီၤ. နဖှံလီၤမတၤလဲၣ် နက့ၤကူးဘၣ်အီၤဝဲဒၣ်တၢ်ယကန့ၣ် နမ့ၢ်အဲၣ်ဒိးဖှံလီၤဝဲဒၣ် နမ့ၢ်ကတိၤဟးဂူာ်ဟးဂီၤပှၤဂ့ၢ်ပှၤကျိၤ, နဖှံလီၤဒၣ်လၢကတိၤဟးဂူာ်ဟးဂီၤပှၤဂ့ၢ်ပှၤကျိၤဒီး နကက့ၤကူးဘၣ်အီၤဝဲဒၣ်တၢ်အုၣ်တၢ်ကျၢ်လီၤ. နမ့ၢ်ဖှံလီၤဝဲဒၣ်လၢတၢ်ဆိၣ်ဂ့ၤဆိၣ်ဝါပှၤဂၤ တနံၤတနံၤန့ၣ် ဂဲၤဆၢထၢၣ်နကိာ်ပူၤ နကတိၤလၢဆိၣ်ဂ့ၤဆိၣ်ဝါဝဲဒၣ်ပှၤဂၤ ဟီဒုဒီး နကက့ၤကူးဘၣ်အီၤတၢ်မူလီၤ. အခီပညီဒ်လဲၣ် နဖှံလီၤတၢ်ဂ့ၤ နက့ၤကူးဘၣ်တၢ်ဂ့ၤ, နဖှံလီၤတၢ်အၢ နက့ၤကူးဘၣ်တၢ်အၢ တၢ်အုၣ်တၢ်ကျၢ်လီၤ. အဃိန့ၣ် နတၢ်အိၣ်မူလၢခါဆူညါ နတၢ်အိၣ်မူကမၤသးဒ်လဲၣ်န့ၣ် ဒိးသန့ၤထီၣ်သးလၢတနံၤညါအံၤ နဖှံလီၤတ့ၢ်မတၤလဲၣ်. နတၢ်အိၣ်မူခါဆူညါ 2 နံၣ် 3 နံၣ် 5 နံၣ် နံၣ် 10 ကမၤသးဒ်လဲၣ်, အဒိးသန့ၤထီၣ်သးလၢတနံၤညါအံၤန့ၣ် နဖှံလီၤတ့ၢ်မတၤလဲၣ်. နဖှံလီၤတ့ၢ် နဖှံလီၤတၢ်ချံလၢအဂ့ၤဧါ, နဖှံလီၤတၢ်ဆူၣ်တၢ်မဲဧါ. နမ့ၢ်ဖှံလီၤတၢ်ချံလၢအိၣ်ဒီးအဆူၣ်အမဲအီၤဒုန့ၣ် မုၢ်တနံၤအဝဲကခီလီၤဘၣ်စၢၤနခိၣ်ယါန့ၣ်လီၤ. နမ့ၢ်ဘၣ်ကွၢ်လၢဟီၣ်ခိၣ်ချၢန့ၣ် ပှၤတဂၤ ပှၤတနီၤန့ၣ် တၢ်အိၣ်မူန့ၣ် နကထံၣ်လၢလီၤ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 တံၢ်တံၢ်လီၤ. ဘၣ်မနုၤဃိတၢ်ဘၣ်မၤသးကဲလဲၣ်, ခီဖျိလၢ အဖှံလီၤတ့ၢ်တၢ်ချံလၢတဂ့ၤဘၣ်လဲၣ်လဲၣ်လီၤ. ဖှံလီၤတ့ၢ်တၢ်ချံလၢ တၢ်အုၣ်တၢ်ကျၢ် တၢ်ဆူၣ်တၢ်မဲ လၢအါတက့ၢ်လၢတၢ်စံးတၢ်ကတိၤနီၤ ဖှံလီၤတၢ်လၢတဂ့ၤတဝါ မတၤသ့ၣ်န့ၣ် အိၣ်မူလီၤလၢကစၢ်ဂီၢ် တဖှံလီၤတၢ်ချံလၢကစၢ်ယွၤဘီမုၢ်အပူၤဘၣ်. တအိၣ်မူလၢကစၢ်ယွၤဘီမုၢ်အပူၤဘၣ်. တအိၣ်မူမၤယွၤတၢ်မၤ တအိၣ်မူ serve လၢကစၢ်ယွၤဘီမုၢ်အပူၤ တဟ့ၣ်လီၤအတၢ်ဆၢကတီၢ် အဂံၢ်အဘါ တၢ်စုတၢ်သ့တၢ်ဘၣ် တၢ်စုလီၢ်ခီၣ်ခိၣ်ကျိၣ်စ့မတၤနီၤ တဖှံလီၤဝဲဒၣ်လၢကစၢ်ယွၤဘီမုၢ်အပူၤဘၣ်. အိၣ်မူလီၤလၢယၤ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 နီၤ ဒီးပှၤဂၤ ကဘၣ်ကီဘၣ်ခဲဒ်လဲၣ်န့ၣ်တလိၣ်ဘၣ်. ယမ့ၢ်န့ၢ်န့ၣ်ဝံၤလီၤ. ယမ့ၢ်မၤတၢ်တခါအံၤ ပှၤဖှီၣ်ပှၤယာ် ကဘၣ်ကီဘၣ်ခဲအါထီၣ်နာ်က့တလိၣ်ဘၣ်. မ့ၢ်ဘၣ်ဃးလၢယၤန့ၣ်ဝံၤလီၤ. အဃိန့ၣ် ပှၤသ့ၣ်တဖၣ်အံၤ အအိၣ်မူအတဖှံလီၤတၢ်ချံနီတဘျီဘၣ်. ခီပညီ တုၤလၢတဖှံလီၤတၢ်ချံဘၣ်ဘျီန့ၣ် တုၤလၢကဒီး 5 နံၣ် အတၢ်အိၣ်မူအိၣ်တလီၢ်လီၢ်လီၤ. ဘၣ်မနုၤအဃိလဲၣ်, အတဖှံလီၤတ့ၢ်တၢ်ချံနီတမံၤဘၣ်, ဒီးတက့ၤကူးဘၣ်တၢ်နီတမံၤဘၣ်. အဃိန့ၣ်န့ၣ် ပကဖးနၢ်ပၢၢ်အါထီၣ်လိာ်သးဖဲဖဲ ဖဲ အ့းဖ့းစူးခိၣ် 4 ဆၢဖိ 28, အ့းဖ့းစူးခိၣ် 4 ဆၢဖိ 28, ပှၤလၢအဟုၣ်တၢ်တဖၣ် ကဘၣ်ဆိကတီၢ်အတၢ်ဟုၣ်တၢ်ဒီးစးထီၣ်ဖံးအီၣ်မၤအီၣ်တၢ်ဒ်သိး အကလုၢ်အီၣ်အသးသမူ လၢတၢ်တီတၢ်လိၤအပူၤ, ဒီးဒ်သိးအကဟ့ၣ်မၤစၢၤပှၤဖှီၣ်ဖိယာ်ဖိကသ့ဝဲအဂီၢ်လီၤ. လၢပတၢ်အိၣ်မူပူၤန့ၣ် ပလဲၤဖံးလဲၤမၤန့ၣ်န့ၣ် ပမၤတၢ်တဂၤတခါလီၤ. ပကဲဝဲဒၣ်ပှၤ မၤကၤအီၣ်ဆါအီၣ်တၢ်တနီၤ, ပှၤဟးယီၤတီလဲအီၣ်တၢ်တနီၤ, ပှၤဟးနီၣ်ထီၣ်နီၤလီၤကါ, ပှၤသိၣ်လိတၢ်တနီၤ, ပှၤမၤတၢ်လၢရူလၢတ့ပူၤတနီၤ, ပလုၢ်အီၣ်သးသမူပမၤတၢ်တဂၤတခါ, ဒီးပမၤတၢ်န့ၣ်တဂၤတခါဘၣ်ဆၣ်ဒီး ပဝဲဒၣ်ကိးဂၤဒဲးန့ၣ် ပမ့ၢ်ဝဲဒၣ်ပှၤဖှံလီၤတၢ်ဖိ, ပကိးလီၤသးလၢ ပှၤဖှံလီၤတၢ်ဖိ, ပကဘၣ်မ့ၢ် ပကဘၣ်ပာ်လီၤပသးလၢ ကိးနံၤဒဲးန့ၣ်န့ၣ် ပမ့ၢ်ပှၤဖှံလီၤတၢ်ချံ, ဖှံလီၤတၢ်ချံလၢအဂ့ၤ, လၢပတၢ်စံးတၢ်ကတိၤ, လၢပတၢ်ပာ်သး ပတၢ်ဆိကမိၣ်, လၢပတၢ်ဖံးတၢ်မၤအပူၤ, ပဘၣ်ပာ်လီၤသးလၢ ပကဘၣ်ဖှံလီၤတၢ်ချံလၢအဂ့ၤလီၤ. အဝဲဒၣ်တဘျီတခီၣ်ဒ်သိး ဘၣ်တဘျီ နအိၣ်အိၣ်လၢဒ်ပှၤတဂၤ အါစးထီၣ်ဟဲခွဲးထီၣ်ဒၣ်လံ, ဟဲခွဲးထီၣ်ပှၤတဂၤဂ့ၢ်အကျိၤ, လၢဒ် အါ လီၤနဲၣ်ဒီးတဲအါ နသ့ၣ်နီၣ်ထီၣ်, အါ ယဘၣ် ယမ့ၢ်ပှၤဖှံလီၤတၢ်ဖိ, ကိးနံၤဒဲးန့ၣ် ယကဖှံလီၤထဲတၢ်ချံလၢအဂ့ၤလီၤ. ဘၣ်မနုၤအဃိလဲၣ်, အဝဲဒၣ် ခဲကဆၢကတီၢ်ဘၣ်ဒီးတနံၣ်ခံနံၣ်သၢနံၣ်ဧါနီၤ, တၢ်ချံလၢယဖှံလီၤတ့ၢ်ယၤန့ၣ် မ့ၢ်ထီၣ်ဒ်လဲၣ်န့ၣ် ယကက့ၤကူးဘၣ်က့ၤအီၤန့ၣ်, တဘျီဃီပှၤဟဲ ပှၤမၤသးထီၣ်ဘၣ်နၤကအိၣ်ဒ်သိး နလဲၤပှ့ၤတၢ်, နလဲၤလီၤတၢ်ပှ့ၤလၢဒ် ပှၤတဂၤပာ်မ့ၢ်မုာ်မုာ်တမုာ်မုာ် နကိာ်ပူၤ ဘူးကဖျိးထီၣ်, ဘၣ်သ့ၣ်သ့ၣ်အဝဲတနၢ်ပၢၢ်နကျိာ်ဘၣ်န့ၣ် နကိာ်ပူၤဘူးကဖျိးထီၣ်လၢ ပှၤတဂၤမၤမဲာ်အုးယုၢ်ကလာ်မ့ၢ်ယၤနီၤ, မ့ၢ်ဘၣ် လဲၣ် ဘၣ်ဒဲလီၤထံၣ်အီၤ, မ့ၢ်ဘၣ်ဒဲလီၤညီမဲာ်သၣ်ထံၣ်အီၤ, ခီပညီန့ၣ်အဲၣ်ဒိးကတိၤထီၣ်တၢ်န့ၣ်, အဝဲနၢ်တပၢၢ်ဘၣ်, အနၢ်ပၢၢ်ကျိာ်လၢအဂၤမး ပှၤမၤတၢ်တဂၤန့ၣ်, ဒီး နကိာ်ပူၤဘူးဟးထီၣ်နာ်ဂ့ၤန့ၣ် နသ့ၣ်နီၣ်ထီၣ်လၢအီၤ ယၤအံၤမ့ၢ်ဝဲဒၣ်ပှၤဖှံလီၤတၢ်ဖိ လၢအဂ့ၤတဂၤ, ပှၤဖှံလီၤတၢ်ချံလၢအဂ့ၤ, ယကဘၣ်ဖှံလီၤတၢ်ချံလၢအဂ့ၤ, အါစုအါဘျီန့ၣ်န့ၣ် အဝဲဒၣ် ပှၤပာ်ဒ့ၣ်ပာ်ကမၣ်ကစၢ်ယွၤလၢဒီး ယတၢ်အိၣ်မူဘၣ်ဟဲမၤယသးကဲလီၤ ကစၢ်ယွၤမ့ၢ်ဂ့ၤဝဲ, ဒီးတနီၤတဲဝဲဒၣ်လၢ အီ တၢ်ခဲလၢာ်အိၣ်လၢကစၢ်ယွၤစုပူၤလီၤ. နယအဲၣ်ဒိးဒုးနၢ်ပၢၢ်နၤကဲ, တၢ်ခဲလၢာ်န့ၣ်တအိၣ်လၢ ကစၢ်ယွၤစုပူၤဘၣ်, အဝဲဒၣ် အအိၣ်စ့ၢ်ကီးလၢနစုပူၤ, ကစၢ်ယွၤဟ့ၣ်နၤ free will, ကစၢ်ယွၤဟ့ၣ်နၤလၢနဃုထၢန့ၢ်, ကစၢ်ယွၤတ့လီၤနၤန့ၣ် ကစၢ်ယွၤတမၤဆူၣ်နၤဘၣ်, နဃုထၢန့ၢ်လၢတဂီၤညါအံၤ နကဂဲၤထၢၣ်, နကထူးမဲာ် နတထူးမဲာ်, နကပျၢ်မဲာ် နတပျၢ်မဲာ်, နကအီၣ်တၢ်လၢ 9 နၣ်ရံၣ် နမ့ၢ်နကလဲၤအီၣ်တၢ်နၣ်ရံၣ် 10, နဃုထၢန့ၢ် ကစၢ်ဟ့ၣ်နၤတၢ်ဃုထၢခဲလၢာ်, အဃိန့ၣ် တနံၤညါအံၤစ့ၢ်ကီးနဃုထၢန့ၢ်လၢနကဖှံလီၤတၢ်ချံကလဲၣ်, အခီပညီကလဲၣ်, အခီပညီ ပှၤလၢကပာ်ပနီၣ်ဝဲဒၣ် နတၢ်အိၣ်မူလၢခါဆူညါလၢ ကထီၣ်ဒီးကလီၤန့ၣ်န့ၣ် အအိၣ်လၢနစုပူၤလီၤနီၤ. အအိၣ်လၢနစုပူၤ အဝဲဒၣ်န take charge အအိၣ်လၢနတၢ်ဆၢတဲာ်အစုပူၤလီၤ. လၢနကဖှံလီၤတၢ်ချံဒ်လဲၣ်တနံၤညါအံၤ, နကဖှံလီၤတၢ်လၢအဂ့ၤဧါ, နကဖှံလီၤတၢ်လၢအတဂ့ၤဘၣ်. မ့မ့ၢ်လၢကစၢ်ယွၤန့ၣ် ကစၢ်ယွၤမၤတ့ၢ်အမူဒါဝံၤလၢကၠီလံ. ကစၢ်ယွၤဆှၢလီၤဖိခွါကစၢ်ယ့ၣ်ၡူးခရံာ် ဟဲတူၢ်သံသးလၢနၤနၤယၤယၤအဂီၢ် ဟဲအုၣ်က့ၤ ဟဲပှ့ၤက့ၤပှၤ လၢအသွံၣ်စီဆှံ ဟဲအုၣ်က့ၤခီၣ်က့ၤပှၤ. နမ့ၢ်ဖးဖဲ လံာ်လူၤကၣ်အခိၣ် 10 ဆၢဖိ 19 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ကဲအံၤ ကနၣ်တက့ၢ် ယဟ့ၣ်စိဟ့ၣ်ကမီၤလံသု ဒ်သိးသုယီၢ်သုခါဂုၢ်ဧိၤဒၣ်ဘီ ဂုၢ်ဧိၤဒၣ်ဧိၤတဖၣ် ပတံၤချဲးတဖၣ် ဒီးဒုၣ်ဒါအစိကမီၤခဲလၢာ်ကသ့ဝဲအဂီၢ်ဒီး တၢ်တမၤဆူးမၤဆါသုနီတမံၤဘၣ်. ကစၢ်ယွၤဟ့ၣ်ပှၤတၢ်စိတၢ်ကမီၤ ကယဲၢ်ပှၤလၢပိာ်ထီၣ်အံၤကစၢ်ယ့ၣ်ၡူးခရံာ်အခံန့ၣ်န့ၣ် မုၣ်ကီၤလံၢ်ဟဲမၤ ဟဲပၢအီၤတန့ၢ်လၢၤဘၣ်, ဟဲမၤတံာ်တာ်အီၤတန့ၢ်လၢၤဘၣ်. ကစၢ်ယွၤယ့ၣ်ၡူးခရံာ်ဟ့ၣ်ပှၤတၢ်စိတၢ်ကမီၤလၢ okay ပပၢက့ၤတၢ်လံမ့ၢ်နီၤ. အဝဲဒၣ်ကစၢ်ယ့ၣ်ၡူးခရံာ် ဟ့ၣ်ပှၤတၢ်စိတၢ်ကမီၤလၢပက့ၤပၢဘၣ်က့ၤတၢ် ဒ်သိးတဘျီခါလၢနီၢ်အ့စီၤအၤဒၣ်န့ၣ်အဃိန့ၣ် အဝဲဒၣ်နကတိၤသ့လီၤလၢမုၣ်ကီၤလံၢ် လၢကစၢ်ယ့ၣ်ၡူးခရံာ်အမံၤ နဟဲထီဘိဟံၣ်ဖိဃီဖိတန့ၢ်ဘၣ်. မုၣ်ကီၤလံၢ်ဟဲမၤတံာ်တာ်နၤတန့ၢ်ဘၣ်. အဃိန့ၣ် နဒိးန့ၢ်ဘၣ်တၢ်ခွဲးတၢ်ယာ်တဘျီဒီးလၢ နကအိၣ်မူလၢဟီၣ်ခိၣ်ချၢအံၤန့ၣ် ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်န့ၢ်ဂံၢ်န့ၢ်ဘါ, ပှဲၤ နဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါသ့. အဃိန့ၣ် ခဲခဲအံၤအိၣ်လီၤလၢနစုပူၤလီၤလၢ နကးဒီးခါဆူညါတနံၣ်ဧါ 2 နံၣ်ဧါ 5 နံၣ်ဧါ နံၣ် 10 ဧါ အဒိးသန့ၤထီၣ်သးလၢတနံၤညါအံၤ နကဖှံလီၤတၢ်ချံမတၤလဲၣ်. အိၣ်လၢနစုပူၤလီၤ. အိၣ်လၢနစုပူၤလီၤ. နကဖှံလီၤတၢ်ချံလၢအဂ့ၤဧါ, နကဖှံလီၤတၢ်ချံလၢအအၢဧါ, ဒီးနဖှံလီၤမတၤလဲၣ်န့ၣ် နကက့ၤကူးဘၣ်က့ၤအီၤယကန့ၣ်လီၤ. နကတိၤထီၣ်မတၤလဲၣ် နကက့ၤအီၣ်ဘၣ်က့ၤအီၤ ကန့ၣ်လီၤ. အဃိန့ၣ် ပာ်သူၣ်ပာ်သးလၢပတၢ်အိၣ်မူပူၤတနံၤတနံၤန့ၣ် လၢဂဲၤထီၣ်ဂီၤခီန့ၣ် ယကမ့ၢ်ပှၤလၢဖှံလီၤတၢ်ချံလၢအဂ့ၤ, ယကဆိၣ်ဂ့ၤဆိၣ်ဝါဝဲဒၣ်ယဖိ, ယကပတြၢၤဝဲဒၣ်ယဖိ, ယကကတိၤဟ့ၣ်ဂံၢ်ဟ့ၣ်ဘါဝဲဒၣ်ယဖိ, ယကဆၢဂ့ၤဆၢဝါဝဲဒၣ်ယမါ, ယကနံၤကမှံ ပာ်ဖျါထီၣ်တၢ်နံၤကမှံလၢယဝၤ, ယတကိးဃါတၢ်လၢၤဘၣ်, ယတ မတၤလဲၣ် ဆဲးထူခီၣ်လၢၤဘၣ်, ယတထိလီၤပှီၢ်ဝဲဒၣ် ဂဲၤဒုၣ်ကပၤလၢၤဘၣ်, ယကဖှံလီၤတၢ်ချံလၢအဂ့ၤ, ယကကဲထီၣ်တၢ်ဒိးတဲာ်ဂ့ၤဘၣ်လၢယဟံၣ်ဖိဃီဖိ. ပှၤတဂၤစံးယၤ, တဲဝဲဒၣ်, ဆံးဧၢ, တဲဒၣ်နဆိကမိၣ်ဒ်လဲၣ် ဒ်သိးတၢ်အီသံးန့ၣ် လံာ်စီဆှံတြီဝဲဒၣ်နီၤ, တၢ်အီဝဲဒၣ် wine, တၢ်အီဝဲဒၣ် alcohol မတၤန့ၣ်, ဘျီဒုး ယတဲအီၤတြီတတြီခါန့ၣ်န့ၣ် ယဲယဆိကမိၣ်အါဒိၣ်လၢ အန့ၣ် အဝဲအဲၣ်ဒိးဟ့ၣ်ဝဲတၢ်ဒိတၢ်တဲာ်ဒ်သိးလၢ တၢ်ဖျီဖဲန့ၣ်အခါ ကစၢ်ယ့ၣ်ၡူးခရံာ် ဒုးကဲထီၣ်ထံလၢ wine ဘျီဒုး ပှၤအီဝဲမတၤန့ၣ်ဧါနီၤ. အဃိန့ၣ် ယတအဲၣ်ဒိးတဲထီဘၣ်လၢ တြီတတြီဘၣ်နီၤ, ဒီးယတဲအီၤ အရ့ဒိၣ်လၢ နအဲၣ်ဒိးကဲထီၣ်တၢ်ဒိးတဲာ်ဂ့ၤဘၣ်လၢနဟံၣ်ဖိဃီဖိကလဲၣ်အီၤ, ဖဲနအီသံးလၢဒၢးပူၤခါန့ၣ် နဖိကွၢ်နၤ, နဖိနီၢ်ဆံးဆံးဖိ, အဝဲဒိၣ်ထီၣ်ညီနုၢ်လၢ သံးကိကျါမတၤကျါလၢဒၢးပူၤမတၤ, အဃိန့ၣ် နကဲပၢ်တဂၤန့ၣ်အီၤဒ်န့ၣ် နအဲၣ်ဒိးကဲထီၣ်တၢ်ဒိးတဲာ်ဂ့ၤဘၣ်ဟဲလဲၣ်. နကိးလီၤသးလၢပှၤပိာ်ထီၣ်ကစၢ်ယ့ၣ်ၡူးခရံာ်ခံ, နကကဲထီၣ်တၢ်ကပီၤန့ၣ် အဲၣ်ဒိးကဲထီၣ်တၢ်ဒိးတဲာ်ဂ့ၤဘၣ်လၢနဖိယလဲၣ်. န မုၢ်တနံၤနဆၢထံၣ်လၢနဖိန့ၣ် ကဲထီၣ်ပှၤအီသံးယၤ, နတူၢ်ဘၣ်ယလဲၣ်. အဃိန့ၣ် လၢတၢ်တခါန့ၣ်အီၤ နအဲၣ်ဒိးကဲထီၣ်တၢ်ဒိးတဲာ်ဂ့ၤဘၣ်ယလဲၣ်. တနီၤတဲဝဲဒၣ်ဒီး သးအီဒီးသးအိၣ်သ့လီၤမ့ၢ်န့ၣ် သးတဟးမၤကီမၤခဲဘၣ်နီတမံၤဘၣ်, ဒီးမ့ၢ်ကဃဲၤ ပှၤတနီၤ အီဒီး ပၢၢ်ဒုးဒၣ်လဲာ်လၢမၤဒၢဖိမၤဒၢမၤအိၣ်န့ၣ် တနီၤတအိၣ်ဘၣ် တနီၤအိၣ်လီၤအီလီၤဝဲန့ၣ် ဒီး တဟ့ၣ်ပှၤတၢ်ကီနီတမံၤဘၣ်. မ့ၢ်ယဲဒၣ်ယတတြီယတထီဒါနီတမံၤဘၣ်နီၤ ပှၤတဂၤတဂၤ အဝဲဒၣ် တၢ်အိၣ်မူတဂၤကစၢ်တၢ်ဃုထၢ တၢ်မၤစၢၤလၢယကစၢ်တၢ်ထံၣ်ဒၣ်ဝဲဟီဒီး ပကဲဟံၣ်ခိၣ်တဂၤဟီဒ်န့ၣ် ပအဲၣ်ဒိးကဲထီၣ်တၢ်ဒိးတဲာ်ဂ့ၤဘၣ်လၢပဖိဂီၢ်ယလဲၣ်. ပှၤကိးဂၤဒဲးဆၢထံၣ်ဝဲဒၣ် အဖိလၢ အဝဲဒၣ်ယလဲၣ် အိၣ်မူနီၤ အိၣ်မူရ့ဘၣ်တံၤသကိးလၢအဂ့ၤ ဒီးကထံၣ်န့ၢ်တံၤသကိးသးသမူတံၤသကိးလၢအဂ့ၤ မ့ၢ်ယၤနီၤ. အဃိန့ၣ်န့ၣ် လၢဟံၣ်လၢဃီအပူၤန့ၣ်န့ၣ် ပကဘၣ်အိၣ်မူကဲဒိးတဲာ်ဂ့ၤဘၣ်ဒ်လဲၣ် မ့ၢ်ယၤနီၤ. ပအဲၣ်ဒိးမၢဝဲဒၣ်လၢပဖိန့ၣ်န့ၣ် ဒိကနၣ်ပကလုၢ် နာ်က့ပနီၢ်ဒီမါဝၤခံဂၤ မ့ၢ်တဒိကနၣ်လိာ်သးကလုၢ်ဘၣ်ဘျီဒၣ် ပှၤဖိသၣ်ဂၤကွၢ်ထီၣ်နၤလၢဒီး မိၢ်ပၢ်မးတကနၣ်လိာ်သးကလုၢ် သးဝဲသးဘၣ်ကနၣ်သုကလုၢ်ဘၣ်မတုၤလီၤ မ့ၢ်ယၤနီၤ. ဟ့ၣ်အဒိနလဲၤလၢသရိာ်ဟဲက့ၤ လၢတၢ်လီၢ်ခံ နအိၣ်လၢကါပူၤ နဃဲၤအီၣ်တၢ်အိၣ်ဖှိၣ်သရၣ်အဂ့ၢ် နတဲမနုၤမနုၤမနုၤ နီၤ ဘျီဒုး တဘျီဃီဒီး နဆၢထံၣ်အီၤဒီးလၢနဖိန့ၣ်န့ၣ် ကဘၣ်အဲၣ်ဝဲဒၣ်သရိာ်ယ့ၤ နီၤ ကဘၣ်အဲၣ်ဝဲဒၣ်ကစၢ်ယ့ၣ်ၡူးခရံာ်သရိာ်. နဂီၢ်ဒုးနဖိဆိကမိၣ်လၢဒီး မိၢ်ပၢ်ခံဂၤမးဒၣ် တအဲၣ်သရိာ်ဒီး ဟဲက့ၤတၢ်လီၢ်ခံတဲအီၣ်ထဲသရိာ်အဂ့ၢ် သးဝဲသးကဘၣ်အဲၣ်သရိာ်ဘၣ်မနုၤအဃိလီၤ မ့ၢ်ယၤနီၤ. အဃိန့ၣ်တုၤလၢ အသးနံၣ်ပှဲၤထီၣ်လၢပာ်ထီၣ်တၢ်စူၢ်တၢ်နာ် ပာ်ထီၣ်ဝဲသရိာ်နီၤ. အဃိန့ၣ် တၢ်သ့ၣ်တဖၣ်အံၤ မၤသးကလုာ်ကလုာ်. အဃိန့ၣ် လၢပအိၣ်မူတနံၤဂီၢ်တနံၤဂီၢ်န့ၣ် ပဘၣ်ဆိကမိၣ်အီၤထံထံ, ပဘၣ်အိၣ်ဒီးတၢ်ဆၢတဲာ်အံၤ ဂဲၤထီၣ်တဂီၤညါအံၤ, ယမ့ၢ်ပှၤဖှံလီၤတၢ်ဖိလီၤ, ယကဖှံလီၤတၢ်ချံလၢအဂ့ၤ, ယကမ့ၢ်ပှၤလၢဖှံလီၤတၢ်ချံလၢအဂ့ၤ, ပာ်သူၣ်ပာ်သးဒ်န့ၣ်နီၤ. Okay ဂ့ၤလံ, ပကဟဲက့ၤကွၢ်ကွၢ်လံာ်စီဆှံဆၢနီၤ, တဂီၤညါပကဖးလံာ်စီဆှံဆၢစှၤတီၤလီၤနီၤ, တကတီၢ်ဒဲးဘၣ်. ယ print ထီၣ်တၢ်ယကဘျံးအါတစဲးဖိ. ဖဲစံးထီၣ်ပတြၢၤအခိၣ် 20 ဆၢဖိ 1 တုၤလၢ 5, စံးထီၣ်ပတြၢၤအခိၣ် 20 ဆၢဖိ 1 တုၤလၢ 5, မ်ယွၤစံးဆၢနၤလၢတၢ်မၤကိၢ်မၤဂီၤအမုၢ်နံၤတက့ၢ်. မ်စီၤယၤကိာ်အကစၢ်ယွၤအမံၤ ကခိးတြီကွံာ်တၢ်အၢလၢနၤတက့ၢ်. မ်အဆှၢလီၤတၢ်မၤစၢၤနၤလၢတၢ်လီၢ်စီဆှံ, ဒီးဟ့ၣ်လီၤနၤတၢ်မၤစၢၤလၢကစၢၢ်စံယိၣ်န့ၣ်တက့ၢ်. မ်အသ့ၣ်နီၣ်ထီၣ်က့ၤနတၢ်မၤဘူၣ်ခဲလၢာ်, မ်အသ့ၣ်နီၣ်ထီၣ်က့ၤနတၢ်မၤဘူၣ်ခဲလၢာ်, ဒီးသးခုတူၢ်လိာ်နတၢ်လုၢ်မ့ၣ်အူတဖၣ်န့ၣ်တက့ၢ်. မ်အဟ့ၣ်နၤလၢနသးအတၢ်ဆၢန့ၣ်, ဒီးမၤလၢပှဲၤနတၢ်ကူၣ်ထီၣ်ဖးလီၤခဲလၢာ်တက့ၢ်. ဒီးပကကိးပသူထီၣ်လၢတၢ်သးခုလၢနတၢ်မၤနၢၤအဃိ, ဒီးလၢပကစၢ်ယွၤအမံၤအပူၤ, ဒီးပကစဲးလီၤပနီၣ်တယၢ်တဖၣ်လီၤ. မ်ယွၤမၤလၢပှဲၤနတၢ်ဃ့သကွံၢ်ကညးခဲလၢာ်တက့ၢ်. လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ်လၢ ဖဲတၢ်မၤကိၢ်မၤဂီၤမုၢ်နံၤ ဟဲဘၣ်နၤအခါ distress နီၤ, တၢ်လၢ distress န့ၣ် ခီပညီ နခိးတချုးလၢၤဘၣ်, နလီၢ်ကီကစၢ်ဟ့ၣ်နၤတၢ်စံးဆၢခဲခဲလီၤ. ဘၣ်သ့ၣ်သ့ၣ် အါစုအါဘျီကပၣ်ကဒီးလၢ financial လၢကျိၣ်စ့ တၢ်ဃံးတၢ်စ့ၤတပၤမ့ၢ်ဂ့ၤနီၤ, ဘၣ်လီၤဟံၣ်လဲလံနီၤ, လီၤတန့ၢ်လၢၤဘၣ်, မ့တမ့ၢ်ဟီဒီး ဘၣ်ထွဲဒီးနဖိ ဟးရ့တံၤသကိး ကမၣ်သူဘၣ်ကသံၣ်မူၤဘှီး မတၤနဘၣ်ကွၢ်ဆၢၣ်မဲာ်နီၤ, တၢ်ဂ့ၢ်တခါအံၤန့ၣ် အကဲတၢ်မၤကိၢ်မၤဂီၤနီၤလီၤ. တၢ်တမံၤမံၤအံၤနီၤ ယတသ့ၣ်ညါဘၣ် နတၢ်အိၣ်မူနဘၣ်ကွၢ်ဆၢၣ်မဲာ်တၢ်ခဲခဲနီၤ, တၢ်တမံၤမံၤလၢဒ်သိး နခိးတန့ၢ်လၢၤဘၣ်, တၢ်မၤကိၢ်မၤဂီၤတခါအံၤနီၤ, ခီပညီနလီၢ်ကီဝဲဒၣ် ကစၢ်ယွၤတၢ်မၤစၢၤလၢ နလီၢ်ကီတမ့ၢ်ဘၣ် နလိၣ်ဘၣ်, နလိၣ်ဘၣ်ဝဲဒၣ်ကစၢ်ယွၤတၢ်မၤစၢၤလၢကဘၣ်ဟဲတုၤ တုၤချ့ချ့တုၤတဘျီဃီလီၤနီၤ. အဃိန့ၣ် ဖဲတၢ်မၤကိၢ်မၤဂီၤမုၢ်နံၤန့ၣ် ယနာ်လၢပဝဲဒၣ်ကိးဂၤဒဲး ပလဲၤခီဖျိဘၣ်လီၤ. ပမုၢ်နံၤဘၣ်န့ၣ်န့ၣ် ဖဲအံၤန့ၣ် ဖဲအံၤန့ၣ် တဲဒၣ်ကဲအံၤ မ်အသ့ၣ်နီၣ်ထီၣ်က့ၤနတၢ်မၤဘူၣ်ခဲလၢာ် ဒီးသးခုတူၢ်လိာ်နတၢ်လုၢ်မ့ၣ်အူတဖၣ်န့ၣ်တက့ၢ်. အဃိန့ၣ် ဖဲတၢ်မၤကိၢ်မၤဂီၤမုၢ်နံၤဟဲခါန့ၣ် မုၣ်ကီၤလံၢ်ကဖၢနုာ်ဝဲဒၣ်တၢ်ဆိကမိၣ်ဆိကမးကလုာ်ကလုာ်လၢနခိၣ်နူာ်ပူၤနီၤ, နတၢ်ဂ့ၢ်တၢ်ကျိၤဟဲတန့ၢ်လၢၤဘၣ်, နလဲၤတသ့လၢၤဘၣ်, နကဘၣ်တူၢ်လိာ်အီၤကဲအံၤလီၤ. ပှၤမၤစၢၤနၤတသ့နီတဂၤလၢၤဘၣ်, မုၣ်ကီၤလံၢ်ကဟဲဖၢနုာ်တၢ်ကလုာ်ကလုာ်ကလုာ် နာ်က့ တနံၤညါအံၤန့ၣ် ယအဲၣ်ဒိးဒုးသ့ၣ်ညါနၤကဲအံၤ မုၣ်ကီၤလံၢ်ကဟဲဖၢနုာ်တၢ်ကလုၢ်ကလဲၣ်ကလဲၣ်နာ်က့န့ၣ် တနံၤညါအံၤ နဂဲၤဆၢထၢၣ်ဒီး ပကတဲလဲၣ် နဒဲဘှ့ၣ်က့ၤအကိာ်ပူၤ, ပသူတၢ်ကတိၤယါန့ၣ်ကန့ၢ်လီၤညါ, နဒဲဘှ့ၣ်က့ၤဝဲဒၣ်မုၣ်ကီၤလံၢ်အကိာ်ပူၤလၢမတၤလဲၣ်, လၢ နဂဲၤဆၢထၢၣ်, နအိးထီၣ်နတိၢ်ဒၢ, နလဲၤလၢနစ့တၢး, နကွဲးလီၤဝံၤဝဲဒၣ် တၢ်ဆံဆဲပူဧါ တိၢ်မၤဘူၣ်ဧါ, အဝဲဒၣ် ဘျီဒုန့ၣ်န့ၣ် နလဲၤဟ့ၣ်လီၤဝံၤက့ၤ, တုၤလၢနလဲၤဟ့ၣ်လီၤဝံၤလီၤဒုန့ၣ် နဟဲက့ၤခိၣ်ခံလၢဒၢး နအိးထီၣ်ဖးထီၣ်လံာ်စီဆှံတဆၢအံၤ စံးထီၣ်ပတြၢၤ အခိၣ် 20 ဆၢဖိ 1 တုၤလၢ 5 န့ၣ်, ဖဲန့ၣ် ကစၢ်ယွၤ ကသ့ၣ်နီၣ်ထီၣ်က့ၤနတၢ်မၤဘူၣ်ခဲလၢာ်ဒီး နဖးထီၣ်လီၤညီ 1 တုၤလၢ 5 န့ၣ်နီၤ, ခီပညီ ယွၤကစံးဆၢယၤလၢတၢ်မၤကိၢ်မၤဂီၤအမုၢ်နံၤ, နဖးထီၣ်န့ၣ်, ဘျီဒုန့ၣ်န့ၣ် ယွၤကခိးတြီကွံာ်တၢ်အၢ, ယွၤကဆှၢလီၤဝဲဒၣ်တၢ်မၤစၢၤ, ကစၢ်ယွၤကသ့ၣ်နီၣ်ထီၣ်က့ၤဝဲဒၣ်တၢ်မၤဘူၣ်ခဲလၢာ်ဒီးသးခုတူၢ်လိာ်ဝဲဒၣ်ယတၢ်လုၢ်မ့ၣ်အူတဖၣ်, မ့ၢ်ယၤနီၤ ကစၢ်ယွၤကဟ့ၣ်ယၤတၢ်ဆၢန့ၣ်ဒီးမၤလၢပှဲၤတၢ်ကူၣ်ထီၣ်ဖးလီၤ, ယစံးဘျုးကစၢ်ယွၤ, ယကကိးပသူထီၣ်လၢတၢ်သးခု, ယကသးဝံၣ်စံးထီၣ်ပတြၢၤကစၢ်ယွၤနီၤ, သးဝံၣ်စံးထီၣ်ပတြၢၤလိာ်ကစၢ်ယွၤဖဲဖဲန့ၣ် တယုၢ်ခံယုၢ်လွံၢ်ယုၢ်ယဲၢ်ယုၢ်ဖဲဖဲန့ၣ်, ဝံၤလီၤဒုန့ၣ်န့ၣ် ယစံးဘျုးကစၢ်ယွၤလၢကမၤလၢပှဲၤတၢ်ဃ့သကွံၢ်ကညးခဲလၢာ်တက့ၢ်နီၤ. အဃိန့ၣ် ဘၣ်ထွဲဒီး တၢ်ဟ့ၣ်ဝဲဒၣ်တၢ်မၤဘူၣ်န့ၣ် ကစၢ်ယွၤတသးပ့ၤနီၣ်နီတဘျီဘၣ်. ကစၢ်ယွၤ ခီပညီ သရၣ်တဂၤတဲဒၣ်ကအံၤ သးဝဲန့ၣ် သးမ့ၢ်တအိၣ်မူဝဲဒၣ်လၢလၢပှဲၤပှဲၤ အမျး 100 လၢလၢပှဲၤပှဲၤဘၣ်နာ်က့န့ၣ် တၢ်တမံၤလၢသးသ့ၣ်ညါန့ၣ် တၢ်မ့ၢ်တၢ်တီလၢသးသ့ၣ်ညါန့ၣ် ကစၢ်ယွၤ တသးပ့ၤနီၣ်ဝဲဒၣ်တၢ်မၤဘူၣ်လၢသးဟ့ၣ်သ့တဖၣ်ဘၣ်. ကစၢ်ယွၤတသးပ့ၤနီၣ်ဝဲဒၣ်ဘၣ်. အဃိန့ၣ်န့ၣ် နမ့မ့ၢ်ပှၤလၢဒ်သိးလၢ တၢ်တအိၣ်ဒီးနၤနီတမံၤဘၣ်, ဒ်သိး ကျိၣ်စ့တအိၣ်ဒီးနၤနီတဘၣ်ဘၣ်နာ်က့န့ၣ် တဘၣ်နီတမံၤဘၣ်. တၢ်ချံလၢနစုပူၤန့ၣ် အိၣ်ထီဘိလီၤလၢနကဖှံလီၤ. ကစၢ်ယွၤဟ့ၣ် ပှၤကိးဂၤဒဲးအိၣ်ဒီးတၢ်ချံလၢအစုပူၤလီၤ. တၢ်ချံလၢနကဖှံလီၤ. သရၣ်အိၣ်တဂၤတဲဝဲဒၣ်, အိၣ်ဖဲန့ၣ်ခါ သးစ့တအိၣ်နီတဘၣ်ဘၣ်, နာ်က့ သရၣ်အိၣ်ဒံးတဂၤ သးကနၣ်အတၢ်သိၣ်လိ, သးကနၣ်တၢ်သိၣ်လိမးမးလီၤဘျီဒုန့ၣ် သးတူၢ်ဘၣ်လီၤလၢသးအဲၣ်ဒိးဆီၣ်ထွဲ အတၢ်လဲၤထီၣ်က့ၤလီၤ လဲၤမၤတၢ်သးခုကစီၣ်, နာ်က့ဟီဒီး ဆၢထီၣ်ဖဲန့ၣ်ခါ သးစ့တအိၣ်နီတဘၣ်ဘၣ်, လၢသးဆိကမိၣ်သးဘၣ်မၤဒ်လဲၣ်, လၢဒုန့ၣ် ကစၢ်ယွၤဒုးနၢ်ပၢၢ်အီၤလၢ ကစၢ်ယွၤဒုးသ့ၣ်နီၣ်ထီၣ်လၢနစုလိၤန့ၣ် တၢ်ချံအိၣ်မတၤလဲၣ်ခဲခဲ နဖှံလီၤဆိဘၣ်စၢၤ. အဃိန့ၣ် အဝဲသ့ၣ်နီၣ်သး အိ ယတၢ်ဆၢကတီၢ်အိၣ်မး, okay, မ့ၢ်ကန့ၣ်ဟီဒီး ကိးနံၤဒဲးန့ၣ်န့ၣ် သးကွဲးန့ၢ်သရၣ်ဂၤန့ၣ် လံာ်ပရၢန့ၣ် သးတဲသရၣ်ဧၢ သးအဲၣ်ဒိးဆီၣ်ထွဲ အဝဲဒၣ်ဟ့ၣ်မၤစၢၤနၤလၢတိၢ်မၤဘူၣ်ဘၣ်လၢနတၢ်မၤတၢ်သးခုကစီၣ်အပူၤ, နခဲခဲန့ၣ် သးစ့တအိၣ်ဘၣ်, တၢ်မၤစၢၤ တၢ်တမံၤလၢသးကမၤဆိခဲခဲအံၤန့ၣ် သးဂဲၤဆၢထၢၣ်ကိးဂီၤဒဲးန့ၣ်န့ၣ် အခီၣ်ထံးဆိကတီၢ်တနၣ်ရံၣ်န့ၣ် သးကဘါထုကဖၣ်လၢနဂီၢ်, သးကဘါထုကဖၣ်လၢ နတၢ်ဖံးတၢ်မၤလၢတၢ်သးခုကစီၣ်အပူၤ, ကိးဂီၤဒဲးသးမ့ၢ်ဂဲၤဆၢထၢၣ်န့ၣ် အခီၣ်ထံးတနၣ်ရံၣ်န့ၣ်, ပတဲဒိးမ့ၢ်ဂဲၤဆၢထၢၣ်လၢ 6 နၣ်ရံၣ်ဒီး 6 နၣ်ရံၣ်တုၤ 7 နၣ်ရံၣ်န့ၣ် သးကဖှံလီၤဆိတၢ်ချံလၢ သးကဘါထုကဖၣ်တၢ်လၢနဂီၢ်, ဃုာ်ဒီးပှၤဖံးမၤသကိးတၢ်ဒီးနၤလၢတၢ်သးခုကစီၣ်အပူၤ, အဝဲမၤဝဲဒ်န့ၣ်, တုၤလၢအဝဲတဲဝဲဒ်န့ၣ်လၢအဝဲမၤထွဲလီၤ. တၢ်အဲၣ်ဒိးဟ့ၣ် အဲၣ်ဒိးဖှံလီၤတၢ်ချံလၢတိၢ်မၤဘူၣ်လၢကျိၣ်လၢစ့အီၤ တၢ်တအိၣ်ဒံးဖဲန့ၣ်ခါ, နဟီဒီး အဝဲသ့ၣ်နီၣ်ထီၣ်လီၤအသးလၢ တၢ်ချံလၢအစုလိၤန့ၣ် အိၣ်ဒံးဒီဒူၣ်ဒံး လၢအဖှံလီၤဆိဘၣ်စၢၤဝဲသ့, အဃိန့ၣ် အဝဲမၤဝဲဒ်န့ၣ်, ဒီးလၢခံတဆီဆီဆီလၢဒုး ပတဲလၢဖုၣ်လီၤ အဝဲ တမ့ၢ်ထဲဘါထုကဖၣ်တခါဘၣ်, ဟ့ၣ်မၤစၢၤက့ၤဒီးတိၢ်မၤဘူၣ်လၢကျိၣ်လၢစ့န့ၣ် ဟ့ၣ်ဝဲန့ၣ်လီၤ လၢခံတဆီ. အဃိန့ၣ် တနံၤအံၤအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤကအံၤ, တၢ်လၢအိၣ်ဒီးနၤ ဆိမတၤလဲၣ်န့ၣ်န့ၣ် ဖှံလီၤဆိဘၣ်စၢၤ, တလိၣ်ဘၣ်ဆိကမိၣ်ဒိၣ်ဒိၣ်ယိာ်ယိာ်ထီထီဘၣ်. တၢ်လၢ ဆိကမိၣ်လီၤလၢခဲခဲအံၤန့ၣ် တၢ်ချံလၢအိၣ်လၢယစုပူၤန့ၣ် အိၣ်မတၤလဲၣ်, လၢယကဖှံလီၤ, ဖှံလီၤဆိဘၣ်စၢၤ မၤဆိဘၣ်စၢၤ, နစ့နဖှံလီၤ နစ့မ့ၢ်အိၣ်လီၤ နဟ့ၣ်မ့ၢ်န့ၢ်လီၤတနွံတဘးဒီး ဟ့ၣ်ဆိအီၤတနွံတဘး, ဟ့ၣ်အီၤတနွံတဘး ဟ့ၣ်အီၤထီဘိတဘၣ်ပတုာ်တဂ့ၤ, တနွံတဘး တနွံတဘး တနွံတဘး, မ့ၢ်န့ၢ် 25 စဲးဒီး ဟ့ၣ်ဆိတနွံ 25 စဲး 25 စဲး, တၢ်အိၣ်ဒီးနၤဒ်လဲၣ်န့ၣ် မၤဆိအီၤဒ်န့ၣ် ဖှံလီၤဆိဘၣ်စၢၤ, နမ့ၢ်တကဲပှၤဖှံလီၤတၢ်ဖိဘၣ်န့ၣ်န့ၣ် နတက့ၤကူးဘၣ်နီတဘျီဘၣ်. နမ့ၢ်တပံးဂၤတၢ်ချံဝဲန့ၣ်န့ၣ် ပှၤတနီၤ အဲၣ်ဒိး အကဟ့ၣ်အပံဒံတလၢ, ပၢၢ်ဒုးဒၣ်လဲာ်လၢ အကၠီၤတ့ၢ်ယၤတၢ်ခဲလၢာ် ပၢၢ်ဒုးဒၣ်လဲာ်လၢ အကဟ့ၣ်ထီၣ်တၢ်နံၤကမှံဆိမး ဟ့ၣ်ထီၣ်ဝဲတကဲဘၣ်. ပှၤဘၣ်နံၤကမှံဆိလၢယအိၣ်, အဃိန့ၣ်န့ၣ် တၢ်ချံအိၣ်ဒီးနၤကိးဂၤဒဲးလီၤ. အအါအါက လၢနကဖှံလီၤဧါ နကကၠီၤတ့ၢ်ဃာ်ဧါ, တနံၤတနံၤန့ၣ် ပဘၣ်အိၣ်မူပာ်သူၣ်ပာ်သးလၢပကမ့ၢ်ပှၤလၢပှၤဖှံလီၤတၢ်ချံလၢအဂ့ၤ, ဘၣ်ထွဲဒီးတၢ်ဟ့ၣ်ဝဲဒၣ် တၢ်ဟ့ၣ်တိၢ်မၤဘူၣ်ဂ့ၤ, တၢ်ဟ့ၣ်မၤစၢၤပှၤဖှီၣ်ဖိယာ်ဖိဂ့ၤ, တၢ်ဘါထုကဖၣ်ဂ့ၤ, လၢပှၤဂၤအဂီၢ်မ့ၢ်ဂ့ၤ, လၢလံာ်မၤတၢ်အပူၤန့ၣ် ပှၤအိၣ်တဂၤမံၤလၢ Cornelius, ကစၢ်ယွၤကတိၤဘၣ်ဃးဒီးအီၤဒ်လဲၣ် ပကဖးသကိး, ဖဲလံာ်မၤတၢ်အခိၣ် 10 ဆၢဖိ 1 တုၤလၢ 4, လံာ်မၤတၢ်အခိၣ် 10 ဆၢဖိ 1 တုၤလၢ 4. ဖဲဝ့ၢ်ကဲၤစၤရံၤန့ၣ် ပှၤအိၣ်ဝဲဒၣ်တဂၤလၢအမံၤမ့ၢ်စီၤကန့လံး, ပှၤရိမ့ၤသုးဖိ 100 ခိၣ် ဘၣ်ဃးဒီးသုးမုၢ်တဖၣ်လၢပှၤကိးအီၤလၢ အံတလံယၤသုးမုၢ်န့ၣ်လီၤ. အဝဲဒၣ်မ့ၢ်ပှၤလၢအအဲၣ်ထူအဲၣ်ယွၤဒီးအပှၤဟံၣ်ဖိဃီဖိ ဒီဒူၣ်ညါမ့ၢ်ပှၤတဖၣ်လၢအယူးယီၣ်ဒီးပျံၤကစၢ်ယွၤလီၤ. အဝဲဒၣ်မၤစၢၤပှၤယူဒၤဖိအဖှီၣ်အယာ်တဖၣ်အါမး, ဒီးဃ့ဘါထုကဖၣ်ယွၤတထံၣ်ဃီလီၤ. ဘၣ်တနံၤဖဲဟါခီလီၤ 3 နၣ်ရံၣ်ဃၣ်ဃၣ်န့ၣ်, အဝဲဒိးန့ၢ်ဘၣ်တၢ်ထံၣ်လၢညါခီတမံၤ, ဖဲအဝဲထံၣ်ဘၣ်ဝဲတြၢကလာ်လၢကစၢ်ယွၤအကလူးတဂၤ ဟဲနုာ်လီၤဆူအဟံၣ်ပူၤ, ဒီးကိးထီၣ်အီၤ, စီၤကန့လံၤဧၢ, န့ၣ်လီၤ. အဝဲဒၣ်ကွၢ်ထံကလူးလၢတၢ်ပျံၤတၢ်ဖုးအပူၤဒီးစံးဝဲ, ကစၢ်ဧၢ, မ့ၢ်မနုၤလဲၣ်. ကလူးစံးဆၢတၢ်ဒီးစံးဝဲ, ကစၢ်ယွၤတူၢ်လိာ်လံနတၢ်ထုကဖၣ်, ဒီးနတၢ်ဟ့ၣ်သးကညီၤတဖၣ်, ဒီးကစံးဆၢက့ၤနၤလီၤ. အဝဲယဖးဃုာ်ဒီးလၢ ကီၢ်လီၤဝါကျိာ်န့ၣ် တဲဝဲဒၣ်နတၢ်ထုကဖၣ်ဒီးနတၢ်ဟ့ၣ်မၤစၢၤအီၤဖှီၣ်ဖိယာ်ဖိန့ၣ်န့ၣ် တဲဝဲဒၣ်နီၤ, အဟဲဖျါထီၣ်လၢကစၢ်ယွၤမဲာ်ညါနီၤ, ကိးဝဲဒၣ် memorial offering. တၢ်လၢ memorial offering, memorial န့ၣ် နမ့ၢ်ဟး ဒ်သိးဘၣ်ဘျီဘျီနဟးလၢဝ့ၢ်တဖျၢၣ် နထံၣ်ဝဲဒၣ်တၢ်ဂီၤစိးပျၢ် နဝဲမၤဝဲဒၣ် memorial မ့ၢ်ယၤနီၤ, တၢ်ဂီၤစိးပျၢ်ဖးဒိၣ်မ့ၢ်ယၤနီၤ, အဝဲဒၣ်ဖျါလၢနမဲာ်ညါနကွၢ်အီၤယဲန့ၣ်နီၤ. အဃိန့ၣ် ဖဲတၢ်လၢစီၤကန့လံၤမၤဝဲန့ၣ်န့ၣ် အဟဲဖျါထီၣ်လၢကစၢ်ယွၤမဲာ်ညါယဲန့ၣ်နီၤ, memorial offering. အဃိန့ၣ် ဖဲနမၤစၢၤဝဲဒၣ် ပှၤလၢလိၣ်ဘၣ်တၢ်မၤစၢၤ ပှၤလၢလိၣ်ဘၣ်တၢ်မၤစၢၤ နမၤစၢၤအီၤ, နဘါထုကဖၣ်တၢ်, နဖှံလီၤတၢ်လၢအဂ့ၤ, နဟ့ၣ်မၤစၢၤအီၤဖှီၣ်ဖိယာ်ဖိ, နမ့ၢ်မၤတၢ်သ့ၣ်တဖၣ်န့ၣ်န့ၣ် အကဲဝဲဒၣ် memorial offering ဟဲဖျါထီၣ်လၢကစၢ်ယွၤမဲာ်ညါ, ဟဲဖျါထီၣ်လၢကစၢ်ယွၤမဲာ်ညါ, ဒီး တဘျီလၢ်လၢ်လၢ မုၢ်နံၤကအိၣ်ဘၣ်ဖုးလၢတၢ်မၤကိၢ်မၤဂီၤမုၢ်နံၤမ့ၢ်ဟဲန့ၣ် distress မ့ၢ်အိၣ်ဘၣ်ဖုးန့ၣ်န့ၣ် သ့ၣ်နီၣ်ထီၣ် ဖဲစံးထီၣ်ပတြၢၤခိၣ် 20 ဆၢဖိ 3 န့ၣ် ကစၢ်ယွၤသ့ၣ်နီၣ်ထီၣ်က့ၤတၢ်နတၢ်မၤဘူၣ်ခဲလၢာ်, ဒီးသးခုတူၢ်လိာ်နတၢ်လုၢ်မ့ၣ်အူတဖၣ်န့ၣ်တက့ၢ်. နကကိးပသူထီၣ်လၢတၢ်သးခု, နသ့ၣ်ညါလၢ ကစၢ်ယွၤတၢ်မၤစၢၤန့ၣ် ကဟဲဝဲချ့ချ့လီၤ. အဃိန့ၣ် ဘၣ်ထွဲဒီးတၢ်သိၣ်လိခါန့ၣ် ယတအဲၣ်ဒိးသိၣ်လိသုဒ်သိးလၢအီၤ, ယဘၣ်လဲၤငါဝဲဒၣ်ကစၢ်ယွၤ ယွၤနီၤ, ယဘၣ်လဲၤဟ့ၣ်ဝဲဒၣ်ကစၢ်ယွၤစ့ဝံၤလၢကစၢ်ယွၤကဟဲမၤစၢၤ အတမ့ၢ်ဒ်န့ၣ်ဘၣ်. ကစၢ်ယွၤန့ၣ်ကဲနကစၢ်ယွၤ, နလဲၤငါအီၤဒ်သိးမ့ၢ်ကဲနပျဲၢ်ယၤန့ၣ်တသ့ဘၣ်. ဘၣ်ဆၣ်ဒီးတၢ်လၢယအဲၣ်ဒိးသိၣ်လိတဂီၤညါအံၤန့ၣ် ဖဲနမၤတၢ်ဝဲအံၤန့ၣ် နပာ်လီၤသးလၢနမ့ၢ်ပှၤလၢဖှံလီၤတၢ်ချံလၢအဂ့ၤ, အိၣ်မူမၤစၢၤဝဲဒၣ်ပှၤ ဘၣ်ဖှီၣ်ဘၣ်ယာ် ဘါထုကဖၣ်လၢပှၤဂၤအဂီၢ်နီၤ, ဒီးအိၣ်ဒီးတၢ်ရ့လိာ်သး ဘါထုကဖၣ်ရ့လိာ်သးဒီးကစၢ်ယွၤနီၤ, တၢ်သ့ၣ်တဖၣ်အံၤ ကယဲၢ်တၢ်လၢနမၤသ့ၣ်တဖၣ်အံၤန့ၣ် အလဲၤဘၣ်ထွဲ တၢ်ဘၣ်ထွဲအိၣ်ဃုာ်ဝဲဒၣ်ဒီးလၢ လဲၤလီၤပလိာ်ဘၣ်ထွဲဃုာ်ဝဲဒၣ်ဒီးကစၢ်ယွၤ အတၢ်မ့ၢ်တၢ်တီ ကစၢ်ယွၤကလုၢ်ကထါအပူၤ တၢ်ဘၣ်ထွဲအိၣ်ဝဲဒၣ် ယအဲၣ်ဒိးတဲယၤန့ၣ် တမ့ၢ်ဒ်သိးလၢ နထုးထီၣ်စ့အီၤ ယကငါဝဲဒၣ်ကစၢ်ယွၤ ကစၢ်ယွၤကဘၣ်ကဲယပျဲၢ် ယကဟ့ၣ်အီၤစ့လၢအဝဲကဟဲမၤစၢၤ တမ့ၢ်ဒ်န့ၣ်ဘၣ်, တမ့ၢ်ဒ်န့ၣ်ဘၣ် တၢ်ဝဲန့ၣ်န့ၣ်ကမၣ် ဘၣ်ဆၣ်ဒီး ဖဲနမၤတၢ်သ့ၣ်တဖၣ်န့ၣ် တၢ်ဘၣ်ထွဲအိၣ်ဝဲဒၣ်, တၢ်လဲၤလီၤပလိာ်ဝဲဒၣ်ဃုာ်ဒီးကစၢ်ယွၤကလုၢ်ကထါတၢ်မ့ၢ်တၢ်တီ, ဒီးကစၢ်ယွၤန့ၣ်န့ၣ် အဝဲ အကမၤတၢ်န့ၣ်န့ၣ် အကမၤတၢ်တခါခါန့ၣ် အ honor ဝဲဒၣ် အကလုၢ်, အကလုၢ်အိၣ်ဒ်လဲၣ် အမၤထွဲဝဲ, တမ့ၢ်ခီဖျိလၢနတၢ်ဂ့ၤတၢ်ဝါအဃိ နဒိၣ်စိဒိၣ်ကမီၤအဃိ ကစၢ်ယွၤဘၣ်ဒိကနၣ်နမၤထွဲတမ့ၢ်ဘၣ်, ကစၢ်ယွၤမၤထွဲဒၣ်အကစၢ်ကလုၢ်, အကလုၢ်ကထါအိၣ်ဘၣ်ဒ်လဲၣ် အမၤထွဲဝဲ, ကိးနံၤဒဲးကစၢ်ယွၤကွၢ်ဝဲ ကွၢ်ဟုၣ်ဝဲဒၣ်အကလုၢ်ကထါ ဒီးမၤလၢထီၣ်ပှဲၤထီၣ်ဝဲ, အဃိန့ၣ် ကစၢ်ယွၤမၤထွဲဒၣ်လီၤအကစၢ်ကလုၢ်လီၤ. ယဟ့ၣ်နၤဒိ ကစၢ်ယွၤတဲဒၣ် ယက honor ယကဟ့ၣ်လၤဟ့ၣ်ကပီၤပှၤလၢဟ့ၣ်လၤဟ့ၣ်ကပီၤယၤ, ဒီးကစၢ်ယွၤကလုၢ်ကထါသိၣ်လိစ့ၢ်ကီးလၢ ယယီၣ်နမိၢ်ဒီးနပၢ်, မ့ၢ်ယၤနီၤ, အဃိန့ၣ် နအိၣ်မူလၢယယီၣ်ဝဲဒၣ်နမိၢ်ဒီးနပၢ်, နအိၣ်မူဟ့ၣ်လၤဟ့ၣ်ကပီၤနမိၢ်နပၢ်, နဟ့ၣ်အီၤကျိၣ်စ့, နလဲၤမၤတၢ်န့ၢ်ကျိၣ်စ့ နဟ့ၣ်အီၤမတၤနီၤ, ဒီးအန့ၣ်လၢကစၢ်ယွၤထံၣ်ဝဲ လၢဒုးကစၢ်ယွၤဆိၣ်ဂ့ၤက့ၤနၤ, ဘၣ်မနုၤအဃိလၢကစၢ်ယွၤဘၣ်ဆိၣ်ဂ့ၤက့ၤနၤလဲၣ်, ခီဖျိလၢ ကစၢ်ယွၤ honor ဝဲဒၣ်အကလုၢ်, အကလုၢ်အိၣ်ဘၣ်ဒ်လဲၣ်, ပှၤလၢအိၣ်မူဟ့ၣ်လၤဟ့ၣ်ကပီၤ ယၤန့ၣ် ယကဟ့ၣ်လၤဟ့ၣ်ကပီၤ အဃိန့ၣ်န့ၣ် ကစၢ်ယွၤဘၣ်သးဝဲဒၣ်လၢပကအိၣ်မူ ယူးယီၣ်ပာ်ကဲဝဲဒၣ်ပမိၢ်ပပၢ်, တုၤလၢပမၤတၢ်ဝဲန့ၣ်န့ၣ် ကစၢ်ယွၤကမၤလၢထီၣ်ပှဲၤထီၣ်ဝဲဒၣ်အကလုၢ်, ကစၢ်ယွၤန့ၣ်က honor နၤ, ကစၢ်ယွၤန့ၣ်ကဟ့ၣ်လၤဟ့ၣ်ကပီၤနၤ, ကစၢ်ယွၤအကလုၢ်အိၣ်ဘၣ်ဒ်လဲၣ်, ကစၢ်ယွၤကမၤလၢပှဲၤထီၣ်အကလုၢ်, ယအဲၣ်ဒိးတဲဒ်န့ၣ်နီၤ. အဃိန့ၣ် တနံၤညါအံၤ ယနာ်လၢ ပကဟံးန့ၢ်တၢ်တနီၤတၢ်အီၤနီၤ, ပှၤလၢပှၤကနၣ်တၢ်ဖိ သ့ၣ်တဖၣ် လံာ်စီဆှံဆၢဒ်ပကဖးထီၣ်လီၤပှဲၤအံၤလီၤ. အဃိန့ၣ် တုၤလၢဂဲၤထၢၣ်လၢဂီၤခီလံန့ၣ် ဆိကမိၣ်လံ တၢ်အိၣ်ဒီးယၤန့ၣ် မတၤလဲၣ်လၢယဖှံလီၤသ့, တၢ်ချံလၢယစုပူၤအိၣ်မတၤလဲၣ်ခဲခဲ လၢယဖှံလီၤသ့, ယဖှံလီၤထဲတၢ်ချံလၢအဂ့ၤလီၤ. နတၢ်အိၣ်မူခါဆူညါကမၤသးဒ်လဲၣ်, ဒိးသန့ၤထီၣ်သးလၢတနံၤညါနဆၢတဲာ်လီၤနသးဒ်လဲၣ်, အိၣ်လၢနစုပူၤလံ. ကစၢ်ယွၤဟ့ၣ်လီၤနၤတၢ်စိတၢ်ကမီၤခဲလၢာ်ခဲဆ့လံ, အိၣ်လီၤလၢနစုပူၤလီၤ. လၢခါဆူညါနတၢ်အိၣ်မူကမၤသးဒ်လဲၣ်, ဒိးသန့ၤထီၣ်သးလၢတနံၤညါအံၤ နကဖှံလီၤတၢ်ချံမတၤလဲၣ်. တနံၤညါပတဲဘၣ်ပှဲၤအံၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်ဒီး မ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.